ခဲအံၤတနံၤညါအံၤန့ၣ် ပသးခုစံးဘျုးဘၣ် ဖိဒိၣ် ဒုၣ်ဘိလိၤဒိၣ်မးနီၤ, ဒီးပုၢ်ဒီးဝဲၢ်လၢစူၤလိၣ်ခီၣ်ထံး လၢဝဲဒီးပုၢ် ကလံၤမိၢ်ဒီးကလံၤပၢ် လၢဝဲဒၣ်ဒီး အဝဲဒၣ်ဒီး အဲၣ်ဆိမိၣ်အဲၣ်ဆိပၢ် လၢဝဲလၢစူၤလိၣ်ခီၣ်ထံးအပူၤ ဘၣ်ဆၣ်နာ်က့ အဝဲအဲၣ်မူအဲၣ်သကိး သးခုစံးဘျုးဘၣ်ဝဲ ဟဲလုၢ်အီၣ်လုၢ်အီက့ၤ စူၤလိၣ်ခီၣ်ထံး မ့ၢ်ဧါ, လၢတၢ်အီၣ်တၢ်အီ ဒီးနဘၣ်သးခုစံးဘျုးဘၣ်အီၤ ဘၣ်ဆိၣ်ဂ့ၤ စံးဘျုးဘၣ်အီၤလၢ တၢ်အိၣ်ဆူၣ်အိၣ်ချ့အိၣ်လၢန့ၣ်န့ၣ် ကဘၣ်မၤမုာ်အီၣ်က့ၤ ပူၤဒုၣ်ပူၤဒါ ဘၣ်ပူၤဖျဲးတၢ်ကီတၢ်ခဲခဲလၢာ်ခဲဆ့ ဒ်သိးလၢအဝဲကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ မ့ၢ်ဧါ, ဒ်သိးကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ ဒ်သိးမၤဘၣ်ဝဲကန့ၢ်ထီၣ်လဲၤထီ ဒ်သိးကကဲဘၣ်လၢကျိၣ်ကစၢ်စ့ကစၢ် ကဲထီၣ်ဘၣ်လၢ ထူကစၢ်စ့ကစၢ် ဒ်သိးလၢကဲဘၣ်လၢပှၤဒိၣ်ပှၤထီ ဒ်သိးလၢကသ့ၣ်ညါက့ၤပုၢ်ဝဲၢ် အဝဲအဲၣ်ဘၣ်မူကိးပုၢ်ဝဲၢ် လၢစူၤလိၣ်ခီၣ်ထံး သ့ၣ်နီၣ်က့ၤဝဲ တသးပ့ၤနီၣ်ဝဲဘၣ် လၢစူၤလိၣ်ခီၣ်ထံး တသးပ့ၤနီၣ်ပှၤဘၣ်, တသးပ့ၤနီၣ်ပှၤဘၣ် ခဲအံၤန့ၣ် အဝဲသ့ၣ်ညါက့ၤပဘျုးပဖှိၣ် အဝဲဒၣ်အဲၣ်ဘၣ်ဆၢက့ၤပှၤ ဟ့ၣ်လီၤလုၢ်အီၣ်လုၢ်အီက့ၤပှၤ ကိးဒံနီၢ်ဂၤဒဲး ခဲအံၤပအီၣ်လၢအဘျုးအဖှိၣ် ဒီဒူၣ်ခဲအံၤ အပုၢ်ဝဲၢ်န့ၣ် ကလံၤမိၢ်ကလံၤပၢ်လၢပှၤဒ်ဒ် မ့ၢ်တၢ်လဲၣ် ပကိးဝဲအဲၣ်ဆိမိၣ်အဲၣ်ဆိပၢ်ဒီး ကိးယၤန့ၣ် ကိးဒံနီၢ်ဂၤဒဲးလီၤ သးခုစံးဘျုးဘၣ်ဒိၣ်မး မ်ယွၤဆိၣ်ဂ့ၤအီၤထီဘိ ကိးဒံနီၢ်ဂၤဒဲးလီၤ အဝဲန့ၣ် လၢတၢ်ဖံးတၢ်မၤတၢ်လဲၤတၢ်က့ၤ ကဘၣ်အိၣ်ဝဲ ဂ့ၤဝဲ ဂ့ၤဂ့ၤဘၣ်ဘၣ် ဒ်သိးကမၤဝဲထီၣ်ထီ ဒုးနံၣ်ဆူညါထီဘိလီၤ မ့ၢ်ဧါ.